အဝဲတဲလၢယလါအၢအဃိန့ၣ် ယဃုမူကနီၤတဘၣ်ဘၣ်. မ့ၢ်မနုၤလဲၣ်ယတသ့ၣ်ညါဘၣ်. မ့ၢ်လၢယသးန့ၣ်ကစီၤလီၤ, ယသးကစီၤလီၤ. ဘၣ်ဆၣ်ပှၤမ့ၢ်တအဲၣ်ဘၣ် တအဲၣ်ဘၣ်ဆိ, ယၤန့ၣ် ယကအိၣ်ခိးဒံး, ယတဃုလၢၤဘၣ်, ယကအိၣ်ခိးလီၤ. အိၣ်ခိးဖဲသူမှဲခံနီၤ, ဒီးသူမှဲခံအဂ့ၤ နမ့ၢ်တသ့ၣ်ညါဘၣ် ခဲကီးကတဲပျးသု. လါ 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 လါ, လါ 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 လါ, လါ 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 လါ, လါ လါ လါ. လါ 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 လါ, ထီၣ်တစဲး လါ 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 လါ, လါ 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 လါ, လါ လါ လါ. ဖဲနထံၣ်ယၤ စံယၤလၢကလၢဝါ လၢဟးဖျိးလၢကညီကျါ လၢပှၤမဲာ်ညါ နကိးယၤလၢတၢ်အူဖး မ့ၢ်လၢယတလီၤဂာ်ဒီးနၤ နပလီၢ်ယသးလၢယမ့ၢ်ကလၢဝါ ဘၣ်ဆၣ်ယသးမ့ၢ်ကညီခွါ နပလီၢ်ယသး ယတမ့ၢ်ပှၤဃံလၤ ဘၣ်ဆၣ်ယအဲၣ်ယဲဒၣ်ထဲနၤ ယတမ့ၢ်လံာ်ကြီကြီလၢအီၣ်ဆီဖိဘၣ် ယတမ့ၢ်ထိၣ်လွဲဝါလၢအီၣ်ညၣ် ယတမ့ၢ်ထိၣ်မူနၤလၢအီၣ်တၢ်ဖိဃၣ် ယမ့ၢ်ဒ့သူဖးခိးကွၢ်နၤ လၢနီၢ်ခၢၣ်သး လီၤသးကညီၤနီၤ, တအိၣ်လၢနီၢ်ခၢၣ်သးဖးအံၤလံဒီး အိၣ်ခိးလဲၤလၢအိၣ်ဟဲထဲသးဘံလးဒီး ပကၠိ ပအီၣ်တၢ်ဘျဲ လီၤဂီၤလၢ ဒ့သူမိၢ်ကဟ့ၣ်က့ၤ ဖဲနထံၣ်ယၤ နစံယၤလၢကီၢ်လၢဝါ လၢဟးဖျိးလၢကညီကျါ လၢပှၤမဲာ်ညါ နကိးယၤလၢတၢ်နါခွါ မ့ၢ်လၢယတလီၤဂာ်ဒီးနၤ သ့ၣ်ညါလီၤယသး ယတမ့ၢ်ကီၢ်လၢဝါ ဘၣ်ဆၣ်ယသးမ့ၢ်ကညီခွါ နီၢ်ကီၢ်နီၤ နပလီၢ်ယသး ယတမ့ၢ်ပှၤဃံလၤ ကညီမုၣ်ယအဲၣ်ဒၣ်ထဲနၤ ယတမ့ၢ်လံာ်ကြီကြီလၢအီၣ်ဆီဖိဘၣ် ယတမ့ၢ်ထိၣ်လွဲဝါလၢအီၣ်ညၣ် ယတမ့ၢ်ထိၣ်မူနၤလၢအီၣ်တၢ်ဖိဃၣ် ယမ့ၢ်ဒ့သူဖးခိးကွၢ်နၤ ယတမ့ၢ်ထိၣ် တၢ်ပနီၣ်အဖျၢၣ် sorry နီၤ ယတမ့ၢ်ထိၣ်လွဲဝါလၢအီၣ်ညၣ် ယတမ့ၢ်ထိၣ်မူနၤ လၢယူၢ်လၢတၢ်ခံကျါ ယမ့ၢ်ဒ့သူဖးခိးကွၢ်နၤ လၢသူမှဲခံ မ့ၢ်သးဝံၣ်ဒၣ်ယုၢ် ယမ့ၢ်ထံၣ်လီၤမးမးလီၤ. ယကတဲသူမှဲခံအဂ့ၤတစဲးဖိ နအဲၣ်ယၤ မ့ၢ်တဲ ဒီးဖဲမုၢ်ကၢန့ၣ် အဝဲသရၣ် အဝဲမၢသုဟ့ၣ်လီၤတၢ်မၤပူၤ လၢခီက့ ယဆိကမိၣ်သရၣ်တဂၤအမၤဖးဆူညါ လၢဟ့ၣ်လီၤလံာ်ဒၢးဒၣ် တကယၤပှဲၤပှဲၤ တကယၤပှဲၤပှဲၤ ယတဲ သရၣ်တဂၤန့ၣ် မ့ၢ်အကြၢးမၤတၢ်န့ၣ်ဧါ, ဒီးလၢခံယသ့ၣ်ညါလၢအမၤလၢသုမှံခံကဝီၤန့ၣ် ယသးခုဝဲ, ယၤယမၤတဘူၣ်ဘၣ် ယဘၣ်စံးဘျုးသရၣ်ဖးဒိၣ်လီၤ. ခီဖျိလၢအဝဲသုမှံခံတၢ်အိၣ်သးဒီး မ့ၢ်သရၣ်သရၣ်မုၣ်လၢသုမှံခံန့ၣ် ကသ့ၣ်ညါ အဝဲ ခဲအံၤ အန့ၣ်သရၣ်သရၣ်မုၣ်န့ၣ်လၢလၢ May to July တုၤလၢ August မ့ၢ်လၢ September တလီၤတံၢ်ဒံးဘၣ်အဃိန့ၣ် ပဟဲဃ့သုတၢ်မၤစၢၤနီၤ, ဒီးယနီၣ်ဘၣ်လၢအပူၤကွံာ်ဧါ, ယဟးထီၣ်သရၣ်အဲကတၢၢ်ဒီး ပလဲၤထံၣ်လၢသရၣ်ဖးဒိၣ်တဂၤ ဟဲလၢ Korea, ဟဲလၢ Korea ယတၢ်ပနီၣ်တသ့ဘၣ်, အဝဲကွၢ်လၢပကၠိတိၤထီၣ်ရူၢ်ရူၢ်လီၤ, ပကၠိအစးလီၤသးလၢ 2002, ဒီးတုၤလၢ 2012 န့ၣ် အါထီၣ်ရူၢ်ရူၢ်လီၤ, ဒီးပမၤလၢပ post 10 program အကွၢ်လၢ ပမၤတၢ်ဂ့ၤလီၤ အဒိလီၤလီၤ အဝဲတဲလၢ ပအဲၣ်ဒိးမၤစၢၤန post 10 program အဃိန့ၣ် နကွဲးန့ၢ်ဘၣ် proposal ဒီးဘၣ်သ့ၣ်သ့ၣ်ပကမၤစၢၤသုဒီး, ဒီးပကွဲးန့ၢ်အီၤ proposal ယဲၢ်, ဒီးအဝဲကွၢ်ပ proposal ဒီး အဝဲတဲလၢ တၢ်တဟဲတဘၣ်ဘၣ် တၢ်တဟဲတဘၣ်ဘၣ်, ဒီးအလိၣ်တၢ်တခါအံၤ ဒီးန proposal တၢ်တဟဲနကိးလၢ proposal ဧါ, အဝဲတဲဒၣ်ဆူၣ်ရၣ်ဒီး, ဒီးအဝဲမၤကၠူကၠါအံၤဒီး Do you want to be beggar? Do you want to be beggar? လၢသရၣ် လၢတၢ်အိၣ်ဖှိၣ်သရၣ်မဲာ် ဘိဘိလီၤ, Do you want to be beggar? ဒီးမ့ၢ်လၢယၤန့ၣ် okay, ယကဲ beggar ဘူးလီၤ, တမ့ၢ်လၢပကစၢ်အဂီၢ်ဒီး, မ့ၢ်ဘၣ်ကဲသဒၣ်ဥၣ်စၢ်လၢ ပပှၤကလုာ်အဂီၢ်န့ၣ် ပမၤကဲလီၤ. အဃိန့ၣ် ပှၤကိးယၤလၢသဒၣ်ဥၣ်စၢ်ဒီး ယကနၣ်မုာ်လီၤ. လၢနအိၣ်လၢကၠိန့ၣ် နၤန့ၣ်မနုၤလဲၣ်? နအိၣ်လၢကၠိန့ၣ် သရၣ်ကၠိခိၣ်ဧါ. ယၤန့ၣ် ယကဲ ယဟံးမူဒါလၢ post 10 တပၤနီၤ, အဝဲလၢပကၠိန့ၣ် အစးလီၤလၢ KG တုၤလၢ college ကၠိဒီး မၤကဒါလၢ master နီၤ, ယဆိကမိၣ်နဃုလၢဟီၣ်ခိၣ်ဒီဘ့ၣ်ဒီး ကၠိလၢအစးလီၤလၢ KG တုၤလၢ master လၢခံကတုၤလၢ PhD နဃုတဘၣ်ဘၣ်နီၤ, ခီဖျိလၢပသရၣ်အဲကတၢၢ်န့ၣ် အဝဲအတၢ်ထံၣ်ဂ့ၤလီၤ, အတၢ်ထံၣ်ဂ့ၤလီၤ, ဘၣ်ဆၣ်ပှၤလၢကဘၣ်မၤန့ၣ် ပဝဲလီၤ. အတဲဒ်န့ၣ်လီၤ, တဲလၢ ဒီးတဘျီတဘျီအဝဲ ယတဲအီၤ ယအ့န့ၢ်အီၤ ယတဲလၢ တၢ်တခါအံၤပမၤအဘၣ်ဂီၢ်လီၤလံ, နဘၣ်သးမၤလၢအဂၤတခါ, ဘၣ်သးမၤလၢအဂၤတခါ, ဘၣ်ဆၣ်ပကွၢ်တၢ်ခဲလၢာ်လၢပမၤဖဲသုးမုၢ်ခံန့ၣ် ပကွၢ်လၢပှၤကလုာ်လိၣ်ဘၣ်မနုၤလဲၣ်, ပှၤကလုာ်လိၣ်ဘၣ်မနုၤလဲၣ်, လၢခီၣ်ထံးန့ၣ် ယဟဲအိၣ် 2009, 2009 န့ၣ် ပှၤကၠိဖိကဖျိထီၣ်တီ 10 ကဖျိထီၣ် high school ဒီး ကလဲၤဖဲလဲၣ်ကမၤမနုၤလဲၣ် အတၢ်ခွဲးတၢ်ယာ်တအိၣ်ဘၣ်, ဒီးကၠိ post 10 ကၠိအိၣ်စှၤလီၤ ဒီးဘၣ်မၤမနုၤလဲၣ်, ဒီးပကဒုးအိၣ်ထီၣ် post 10, ဒီးဖဲန့ၣ်အခါန့ၣ် ပတဲ okay ပကဒုးအိၣ်ထီၣ် post 10 ဒ်သိးအကထီၣ်ဘၣ်လၢ university, ကထီၣ်ဘၣ်လၢ university ပကဂုာ်ကျဲးစၢးလဲၤလိာ်, ဒီးပပှၤကၠိဖိအါထီၣ်အါထီၣ်ဒီး မ့ၢ်ကထီၣ်ဘၣ်လၢယိၤ university မ့ၢ်ဂ့ၤ, ကထီၣ် university ဖဲ America မ့ၢ်ဂ့ၤန့ၣ် အလၢက့ဖးအါညါ, ဒီးလၢယိၤကီၢ်ပူၤန့ၣ် တနံၤ ထဲတနံၤ ခံကလီၤ, တယိၣ်ခံကလီၤ, ဒီးပဆိကမိၣ် ပမ့ၢ်ဘၣ်ဖိပစ့ခဲလၢာ်ဒီး ဆၢန့ၢ်တဂၤ 200 လီၤ, ဒီးပပှၤကၠိဖိဂၤ 50 လၢ 48 ဂၤဒီး ပကဘၣ်မၤဒ်လဲၣ်. ဒီးဖဲန့ၣ်အခါ ပသိၣ်လိ GED ပဖျိထီၣ် GED လဲၤထီၣ် university ပဆိကမိၣ် ပှၤကၠိဖိလၢအိၣ်တီလၢတၢ်လီၢ်ခံန့ၣ် အမၤသ့မနုၤလဲၣ်. အဃိန့ၣ် ပတဲလၢ ပှၤဂၤမၤန့ၣ် ပမၤကဘၣ်ဘၣ်လီၤ. ဒီးပတီၢ်မ့ၢ်တတုၤလၢအဝဲသ့ၣ်အပတီၢ်ဒံးဘၣ်ဒီး ခါဆူညါကဘၣ်တုၤလီၤ. အဃိန့ၣ် ပစးထီၣ်ဖဲန့ၣ် ပစးထီၣ်လၢ Bachelor of Liberal Arts Program လၢ 2044 ဘၣ်ယၤ ဒီးလၢခီၣ်ထံး ယတဲအီၤ မၤတဂ့ၤ, ဖဲန့ၣ်အခါ ပမၤ 2 နံၣ် 3 နံၣ်ဒီး ပကမၤအါထီၣ် 4 နံၣ်ဒီး ဘၣ်ထီၣ် pre ဒီး 5 နံၣ်ဒီး ပှၤကၠိဖိလီၤမၢ်လၢကၠီ ထီၣ်တကဲဘၣ်ဒီး ယဆိကမိၣ်ဒီး အဝဲတဲ ပကမၤ BLA ယတဲ မ့ၢ်သရၣ် မ့ၢ်သရၣ်ဒီးမၤ, ဒီးလၢခံဒီး အတဲဒၣ်ဘၣ်လီၤ. ဒီးလၢခီၣ်ထံးန့ၣ် ပှၤကၠိဖိဟးထီၣ်တနီၤ ဒ်သိးအမိၢ်ပၢ်မၤစၢၤတန့ၢ်ဘၣ်, ဒီးအဝဲတဘၣ်သးထီၣ် 5 နံၣ်ဘၣ်ဒီးအိၣ်တနီၤ, မၤသးပှၤလၢအဘၣ်သးထီၣ်န့ၣ် ထီမုၢ်နီၤလီၤ. ဒီးအဝဲဖျိလီၤပတၢ် 5 နံၣ်ဒီး ပတီၢ်သတြီလၢ ပပှၤဖျိထီၣ်လၢပကၠိဒီး ဖျိထီၣ်လၢ international ကၠိဒီး ခဲအံၤအမၤတၢ်ဒ်သိးသိးလီၤ. တၢ်ကရၢကရိတဖျၢၣ်ဃီလီၤ. ဒီးအဃိန့ၣ် ပဆိကမိၣ် ပမၤသ့လီၤ. ပတၢ်ဂံၢ်စၢ်အိၣ်ဘၣ်ဆၣ် ပတကွၢ်လၢပတၢ်ဂံၢ်စၢ်ဘၣ်. ပတၢ်ဂံၢ်စၢ်န့ၣ် ပကမၤဂ့ၤဒီး, ဒီးတၢ်လၢပမၤသ့န့ၣ် ပကမၤဂ့ၤဒီး, ဒီးတုၤခဲအံၤ ပမၤဒ်န့ၣ်လီၤ. အဃိန့ၣ် ပှၤတဲလၢပပှၤကၠိဖိခဲ လၢအပူၤကွံာ် 2 နံၣ်န့ၣ် အိၣ် 1000, လၢမဟိတနံၤ 2000, တနံၤအံၤ 3000, ဒီးခဲမဟိတနံၤန့ၣ် ဘၣ်သ့ၣ်သ့ၣ်ယိၤပဒိၣ်တအဲၣ်လီၤဘၣ် ပသူၣ်လီၤအါထီၣ်ပှၤကၠိဖိ ဘၣ်ဆၣ် ခီဖျိလၢပပှၤကၠိ တမ့ၢ်လၢပကၠိအဂ့ၢ် ယတအဲၣ်ဒိးတဲဒ်န့ၣ်ဘၣ်. ခီဖျိလၢ တမ့ၢ်ထဲပကၠိဘၣ်, ဘၣ်ဆၣ်လၢပှၤကညီအတၢ်ကူၣ်ဘၣ်ကူၣ်သ့န့ၣ် ပအဲၣ်ဒိးတူၢ်အါထီၣ်တၢ်ခွဲးတၢ်ယာ် ကွၢ်လၢထံထၣ်ပၠၣ်ကၠိန့ၣ်အဂ့ၤမး, ဒီးပှၤတၢ်ထံၣ်ဒ်သိးပဝဲလီၤ. ပအဲၣ်ဒိးလၢပှၤကညီကအိၣ်လၢအကစၢ် university ဒီးကသိၣ်လိအကစၢ်ကျိာ် ကသိၣ်လိအကစၢ် culture ဒီးနကွၢ်လၢထံကီၢ်တဘ့ၣ်ထီၣ်တဘ့ၣ်န့ၣ် အဝဲ လၢအပူၤကွံာ်ခံလါသၢလါန့ၣ် သရၣ်မုၣ်ဖးဒိၣ်ဟဲလၢယအိၣ်လၢ ဟဲလၢ Japan ဟဲလၢ Norway ဟဲဒီဒူၣ်လီၤ. အဝဲကၢ်ယၤ လၢသုမၤလၢပှၤကညီကၠိလီၤ. ပှၤဂၤန့ၣ် အတဲလၢယိၤကၠိမ့ၢ်တူၢ်လိာ်ဘၣ်န့ၣ် အကဆှၢအဖိလၢယိၤကၠိ, ဘၣ်မနုၤဃိလဲၣ် နကဘၣ်မၤပှၤကညီကၠိဒီး, ဒီးယတဲလၢ ဒီးထံကီၢ်ဒီကိးဘ့ၣ်ဒဲးန့ၣ် အိၣ်လၢကစၢ်ကၠိလီၤ. ဒီးဘၣ်မနုၤဃိ ပှၤကညီ အဝဲ 5 million, 10 million ပှၤကညီနီၣ်ဂံၢ်အါလီၤ. ဘၣ်မနုၤဃိ အကစၢ်ကၠိအိၣ်တသ့ဘၣ်. ဒီးအဝဲတဲလၢ မ့ၢ်ဒီး အဃိန့ၣ် ပမၤလၢပှၤကညီအဂီၢ်လီၤ. ပပှၤကညီ ပကၠိန့ၣ် ပှၤကညီကၠိလီၤ. ပှၤတနီၤကတဲလၢကလီၤဝါကၠိဒီး ကလီၤဝါအိၣ်သၢဂၤလီၤ. အိၣ်ယၤ ကလီၤဝါအီတဘျုးကၠိ, ကလီၤဝါအီတဘျုးကၠိ, မ့ၢ်သိၣ်လၢပကၠိန့ၣ် ဘၣ်အီတဘျုးနီၤ. အဝဲ brother